ဂီၤနံၤဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိ အိၣ်ဝဲဒၣ် တကဲဖိန့ၣ်လီၤ. တၢ်ကစီၣ်တၢတၢတခါ လၢယအဲၣ်ဒိးတဲန့ၣ် အဝဲ သုးက့ 6 အပူၤ ဒုၣ်ဒါထီၣ်ဝဲဒၣ်လၢ သုးကျိၤအါအါဂီၢ်ဂီၢ်ဒီးဖီၣ်ဝဲဒၣ်ဒူဖိသဝီဖိ တၢတခါ, လၢခံခါတခါန့ၣ် တၢ်ကစီၣ်န့ၣ် ပယီၤတၢ်ဘၣ်ဒိဘၣ်ထံးလၢသုးက့ 7 ဘၣ်တၢ်ဘၣ်ဒိဘၣ်ထံးအီၤဒီး က့ၤထီၣ်ဝဲဒၣ်တၢ်ဆါဟံၣ်လၢ PC တၢ်လီၢ်, ဒီးဆူညါတခါန့ၣ် အဝဲ DKBA လၢဘိၣ်ဘံၣ်အဖွဲ့န့ၣ် အဝဲ ထီတူၢ်လိာ်ထီခးဝဲဒၣ်ပယီၤ အတၢ်ဃုထၢလၢလၢပှဲၤပှဲၤလီၤ. ဒီးဆူညါတခါန့ၣ် အဝဲကဆ့ၣ် ကဆ့ၣ်အပှၤ နာ်က့ဒီး တၢ်ကစီၣ်န့ၣ်ကအိၣ်ဝဲခံခါ, ကဆ့ၣ်အပှၤသံဝဲဒၣ် အဂၤ 20 ဘျဲၣ်ဒီးဘၣ်ဒိဝဲဒၣ်ပှၤ 40 ဘျဲၣ် လၢတဖျးမ့ၢ်အတီၢ်ပူၤလီၤ. ဆူညါတခါန့ၣ် ပယီၤသူလၢာ်ဝဲဒၣ်အပှၤလၢတၢ်ဒုးတၢ်ယၤခဲအံၤန့ၣ် ပှၤလၢကထိကထိလံန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤဒီးတၢ်ကစီၣ်အဂုၤအဂၤ တၢ်ပိာ်ထွဲစ့ၢ်ကီးန့ၣ် ကပိာ်ထွဲထီၣ်ဝဲဒၣ်အခံန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢ KIC အပူၤလီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ တနံၤညါအံၤလီၤ. လီၤလီၤဆီဆီအတၢ်လၢ သုးက့ 6 လီၤလီၤဆီဆီအတၢ်လၢ ကၠၤအ့ ဒီးအဝဲန့ၣ် မူဒိၣ် အဘၢၣ်စၢၤန့ၣ် ပယီၤန့ၣ်ထီၣ်ဝဲဒၣ်, ထီၣ်ဝဲဒၣ်ဒီးထိဝဲဒၣ်သုးကျိၤဘၣ်ဆၣ်ဒီး ထိဝဲဒၣ်တန့ၢ်လၢၤဘၣ်. ဘၣ်ဆၣ်ဒီးပယီၤန့ၣ် အဝဲထုးပြၢထီၣ်အသး, ဒီးအဝဲန့ၣ်န့ၣ် ခးဝဲဒၣ်ဒီးတၢ်စုကဝဲၤဒိၣ် ဒီးဟးကမူၤတၢ် ဒီးထံဖိကီၢ်ဖိ ကမျၢၢ်ဖိသ့ၣ်တဖၣ် မ့ၢ်အိၣ်ဝဲဒၣ်လၢ ပကတဲလဲၣ်န့ၣ် မ့ၢ်အိၣ်ဝဲဒၣ်လၢမ့ၢ်ထံၣ်န့ၢ်ဝဲအတံၢ်အတီၤဒီးဟးဖီၣ်ဝဲဒၣ် ကၢဝဲဒၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးအဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲတၢ်ကစီၣ်စ့ၢ်ကီး ဟ့ၣ်ပလီၢ်ဝဲဒၣ် ထံဖိကီၢ်ဖိ ဒီးကမျၢၢ်ဖိလၢအအိၣ်ဝဲဒၣ်လၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ကြၢးလၢဆိကမိၣ် ဒီးကြၢးလၢပာ်သူၣ်ပာ်သး ကြၢးလၢအဝဲန့ၣ်န့ၣ် ဟးဆှဲးဝဲဒၣ် ပကတဲလဲၣ်န့ၣ် ခီပညီန့ၣ် ဟးဆှဲးဝဲဒၣ် ဒ်သိးပယီၤထိဝဲဒၣ်သုးကျိၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လီၤ. ဒီးဆူမဲာ်ညါတခါ ယထံၣ်ဝဲဒၣ်လၢ page အပူၤလီၤ. ပယီၤအ မ့ၢ်ထဲလဲၣ်တမ့ၢ်ထဲလဲၣ်န့ၣ် ပယီၤကျိာ်န့ၣ်အိၣ်လံမ့ၢ်နီၤ. ပယီၤအသုးခိၣ် ပယီၤအသုးခိၣ် လၢအမ့ၢ်ဝဲဒၣ် ပကတဲ ခီပညီန့ၣ် ထိဝဲဒၣ်သုးကျိၤဆၢကတီၢ်န့ၣ် တၢ်ဘၣ်ဒိဘၣ်ထံးလၢသုးက့ 7 တပၤဃီ အဝဲထိဝဲဒၣ်သုးကျိၤဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ် အဃိသတးဒီး အပှၤန့ၣ်လီၤဘှံးလီၤတီၤဝဲဒၣ် ဒီးက့ၤဆှၢလီၤဝဲဒၣ်ဆူ PC အိၣ်တပၤ လၢအဝဲန့ၣ်က့ၤထီၣ်ဝဲဒၣ်တၢ်ဆါဟံၣ်လီၤန့ၣ် အဝဲ တၢ်ကစီၣ်ပာ်ဖျါဝဲ ဒ်န့ၣ် ပှၤကွဲးလီၤလၢ page အပူၤ ဒ်န့ၣ်န့ၣ်လီၤ. တခါ ဒီးဆူမဲာ်ညါတခါန့ၣ် ခဲအံၤန့ၣ်သုးက့ 7 အဟီၣ်ကဝီၤန့ၣ် အဝဲပယီၤအသုးသ့ၣ်တဖၣ်န့ၣ် ပကတဲလၢမၤဃံထီၣ် မၤဃံမၤဃီၣ်ထီၣ်ဝဲဒၣ် တၢ်အိၣ်သးန့ၣ်လီၤ. အဝဲန့ၣ်မၤဃံမၤဃီၣ်ထီၣ်ဝဲဒၣ်ဒ်လဲၣ်န့ၣ် ဘၣ်ဃးလၢဖးအါအဝ့ၢ်ပူၤ ဒီး ဖးအါအဝ့ၢ်ပူၤန့ၣ် ပှၤကဆှၢဝဲဒၣ် ဒ်သိးဟုပိာ်ဟုသးသ့ၣ်တဖၣ် ကဟဲထီၣ်ဆူဘှ့ၣ်ဂ့ၢ်ထံး ဒ်သိးကဟဲထီၣ်ဝဲဒၣ် ဒ်သိးလၢပကတဲနီၣ်လၢ ကျီၢ်ကတံၢ်မ့ၢ်ဂ့ၤ ပကတဲကျီၢ်ကတံၢ်မ့ၢ်ဂ့ၤ ဟဲထီၣ်ဆူပဲာ်အစိၣ်မ့ၢ်ဂ့ၤ ဟဲထီၣ်ဆူအဝဲန့ၣ်တန့ဆါမ့ၢ်ဂ့ၤ ဒီးဟဲထီၣ်ဆူအဝဲန့ၣ် ပကတဲလၢ ပံၤတခး သဝီလၢအဘူးဖဲန့ၣ်သ့ၣ်တဖၣ်မ့ၢ်နီၤ အဝဲန့ၣ်ကဟဲထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် အဝဲဟုပိာ်ဟုသးသ့ၣ်တဖၣ်န့ၣ် ပှၤမၤဃံမၤဃီၣ်ထီၣ်လၢ ပှၤကဆှၢဝဲန့ၣ် အဝဲ ပှၤတဟ့ၣ်အခွဲးဘၣ်န့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ အဝဲ ပယီၤအသုးခိၣ်တဂၤ အဘူးလၢမီၣ်လမၠဲၣ်တခီပၤ ပယီၤအသုးခိၣ်တဂၤန့ၣ် တၢ်ကဲထီၣ်အသးဒ်လဲၣ်န့ၣ် အဝဲ ပိာ်လိာ်အခံဒီးအပှၤသၢဂၤ ဒီးအမါတဂၤ ဒီးပကတဲလၢအကစၢ်တဂၤန့ၣ်လီၤ. ဖဲလၢအပိာ်လိာ်အခံအဆၢကတီၢ်န့ၣ် လဲၤပှ့ၤအီၣ်ဝဲဒၣ်တၢ် ပကတဲလၢ သုးက့ 6 ဟီၣ်ကဝီၤလီၤမ့ၢ်နီၤ နလီၤလၢမိၢ်ပၠံးနဲၣ်တခီပၤ ဒီးပယီၤသုးရ့ၣ်ခိၣ်တဂၤန့ၣ် အဝဲ ပကတဲလၢ ဖဲလၢအဝဲန့ၣ်န့ၣ် အိၣ်ဝဲဒၣ်ဒ်န့ၣ် အဆၢကတီၢ်ဒီး ဖဲလၢအလဲၤပှ့ၤအီၣ်တၢ်ဆၢကတီၢ်န့ၣ် UG အပှၤတဂၤ, UG အပှၤန့ၣ် အဝဲစံးဝဲဒၣ်လၢခီပညီန့ၣ် သးခိးခးအီၤဒီး ပယီၤန့ၣ် ဟးဒၣ်ဟံၣ်ဖိဃီဖိ, ခီပညီအမါတဂၤ ဒီးအဝၤတဂၤခံဂၤ, ဒီးအန့ၣ်အပှၤအ bodyguard ပကတဲလၢအ safeguard န့ၣ် သၢဂၤစ့ၢ်ကီးန့ၣ်လီၤ. ဒီးဖဲအဝဲန့ၣ် PDF ပကတဲ UG အပှၤတဂၤန့ၣ် ခိးခးအီၤဆၢကတီၢ်န့ၣ် ခးနၤခးယၤခးလီၤဒုး ပှၤခးတၢ်ဟီဒုးတၢ် UG ဒီးဟးလီၤဘၣ်တဂၤလီၤ. ခးလီၤတဂၤခံဂၤတအိၣ်တ့ၢ်လီၤ. ခးဝဲဒၣ်ဝံၤဒီးဟံးဝဲအကျိတန့ၢ်ဘၣ်. နာ်က့န့ၣ် ခးဝဲဒၣ်အဝံၤအဆၢကတီၢ်န့ၣ် မ့မ့ၢ်လၢ အမါတဂၤန့ၣ် ဘၣ်ဒိဝဲဒၣ်, ဒီးမ့မ့ၢ်လၢ အဝၤတဂၤန့ၣ် ဘၣ်ဝဲဒၣ်ဒီး ပှၤကလဲၤဆှၢအီၤတၢ်ဆါဟံၣ်, ဒီးအဝဲန့ၣ်လဲၤဝဲဒၣ်လၢကျဲအခါဒီးသံကွံာ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်. ဒီးမ့မ့ၢ်လၢ အမါတဂၤဒုးလဲၤထီၣ်တၢ်ဆါဟံၣ်လီၤ. နာ်က့န့ၣ် မ့မ့ၢ်လၢအပှၤသၢဂၤဟီဒုး ဘၣ်ဝဲဒၣ်ဒ်လဲၣ် ဒီးပှၤတသ့ၣ်ညါအီၤလီၤတံၢ်လီၤဆဲး, ခီပညီကသံဧါကအိၣ်ဧါ မ့ၢ်ကမူဧါခီဒုး ပှၤတယါတဘၣ်အီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်စ့ၢ်ကီးတခါလၢအဝဲန့ၣ်န့ၣ် အဝဲ ပှၤပာ်ဖျါထီၣ်ဝဲဒၣ်လၢ ခေတ်သစ် Media အပူၤ, ဒီး People's Spring စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လီၤ. နပာ်ဖျါထီၣ်ဝဲန့ၣ် ပာ်ဖျါဝဲဒၣ်ထဲအဝဲ uniform အဂီၢ်နီၤ, ပယီၤလၢအသံ ဒီး uniform အခီပညီကစၢ်တပာ်လၢၤဘၣ်, ဒီးပာ်ဒၣ်ထဲအ uniform လီၤန့ၣ် အဝဲတၢ်လၢပအဲၣ်ဒိးတဲအီၤတခါ, ဒီးဆူညါတခါန့ၣ် အဝဲ ပထံၣ်ဘၣ်လၢ People's Spring န့ၣ် ကွဲးတမျိုး, နလၢမ့မ့ၢ်လၢ Myanmar Platform န့ၣ် ကွဲးဒၣ်တမျိုးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲ 17 သီအနံၤလီၤ. လၢ ရွှေကုန်းမြို့နယ် တခီပၤ, ဒီးအဝဲန့ၣ်န့ၣ် လၢပကတဲ ရှမ်းပြည်မြောက်ပိုင်း လၢန့ၣ်တပၤန့ၣ် တၢ်ကဲထီၣ်အသးန့ၣ် ကဲထီၣ်အသးဖဲ KIA, KIO လၢအဟဲအိးထီၣ်ဝဲဒၣ်သုးက့အသီတဘ့ၣ် လၢအကိးဝဲဒၣ်ပကတဲလၢ သုးက့ 11 မ့ၢ်နီၤ, တပ်မဟာ 11 အဟီၣ်ကဝီၤန့ၣ်လီၤ. နာ်က့န့ၣ် မ့မ့ၢ်လၢ People's Spring ဒီးအဝဲန့ၣ် People's Spring န့ၣ် ကွဲးဝဲဒၣ်လၢခီဖျိလၢ အဝဲတၢ်လီၢ်ဖဲန့ၣ်န့ၣ် KIA KIO သ့ၣ်တဖၣ်န့ၣ် ကအိးထီၣ်ဝဲဒၣ်သုးအတၢ်သိၣ်လိအသီ, ဒီးကအိးထီၣ်ဝဲဒၣ်သုး ဒ်သိးလၢ recruit ဝဲဒၣ်ပှၤသီန့ၣ်လီၤ. ဒီးဖဲလၢအဝဲန့ၣ်န့ၣ် အိးထီၣ်ဝဲဒၣ်ဆၢကတီၢ်ဒီး ကဘီယူၤန့ၣ် ဟဲခးလီၤတၢ်, ဟဲခးလီၤတၢ်ခီၣ်ထံးနီၢ်နီၢ်န့ၣ် ပှၤသံတၢ်ဖဲတဂၤခံဂၤဒီးပှၤဘၣ်ဒိန့ၢ်စှၤလီၤ. နဆၢကတီၢ်ဖဲန့ၣ်ဒီး ဘၣ်လၢ ဝံၤအလီၢ်ခံ မံးနံး 10 န့ၣ် အဝဲဘၣ်ဖဲပှၤထၢက့ၤဝဲဒၣ်ပှၤကၠိၣ်အဆၢကတီၢ်အခါန့ၣ် ကဘီယူၤဟဲကဒီးအသီတဘ့ၣ် ဒီးခးလီၤဝဲဒၣ်တၢ်, ဒီး တၢ်ကစီၣ်ဟီန့ၣ် မ့မ့ၢ်လၢ People's Spring န့ၣ် စံးဝဲဒၣ်လၢပှၤသီဖိန့ၣ် သံဝဲဒၣ်တစှၤန့ၣ်ဒ်ပှၤ 15 ဂၤဘၣ်, ဒီးဘၣ်ဒိဝဲခီဒီး ကိးဝဲဒၣ် ဂီၢ်မုၢ်ဂီၢ်ပၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢသုးခိၣ်နီၢ်ဘူၣ်တခီန့ၣ် စံးဝဲဒၣ်တၢ်ကစီၣ်န့ၣ်ဒ်လဲၣ်န့ၣ် စံးဝဲဒၣ်တၢ်ကစီၣ်လၢ တၢ်ကဲထီၣ်အသးန့ၣ်န့ၣ် တမ့ၢ်လၢတၢ်ဒုးတၢ်ယၤအိၣ်အလီၢ်ဘၣ်, ဒီးတမ့ၢ်စ့ၢ်ကီးလၢအဝဲန့ၣ်န့ၣ် တၢ်ကဲထီၣ်အသးပကတဲလၢ တၢ်ဒုးတၢ်ယၤအိၣ်အလီၢ်ဘၣ်, ဒီးတမ့ၢ်စ့ၢ်ကီးလၢအဝဲန့ၣ် မတၤတဂၤမးန့ၣ် တမ့ၢ်သုးဘၣ်မး, အဝဲန့ၣ်ဘၣ်ဃးလၢ ကဲးဆဲးယ့ အဝဲဘၣ်ထွဲဘၣ်ဃးလၢပှၤတိစၢၤမၤစၢၤဝဲဒၣ် ထံဖိကီၢ်ဖိကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ် အဃိသတးဒီး အဝဲန့ၣ်ပယီၤလဲၤခးလီၤဝဲဒၣ်တၢ်, ဒီးပှၤသံဝဲဒၣ်ဒီးကအိၣ်လၢပှၤ 20 ဘျဲၣ်ညါ တဲကွဲးလၢန့ၣ်ခီဒ်န့ၣ်, နာ်က့ဒီး မ့မ့ၢ်လၢဘၣ်ဒိန့ၣ်က 40 ဘျဲၣ်န့ၣ်လီၤ. ဘၣ်ဆၣ်ဒီးတၢ်ကွဲးခံခါလၢာ်အံၤန့ၣ် မ့ၢ်အဘၣ်ဖဲလဲၣ် ကမၣ်ဖဲလဲၣ်, အဘၣ်ဖဲလဲၣ်ခါလဲၣ် ကမၣ်ဖဲလဲၣ်ခါလဲၣ်ခီဒီး ပတယၢၤတဘၣ်ဘၣ်သၢ, နာ်က့ဒီး ဆိကမိၣ်သးလီၢ်ခံ ဒ်တၢ်ကစီၣ်လၢအလီၤတံၢ်သ့ၣ်တဖၣ်န့ၣ် ကမၤလီၤတံၢ်ကဖျါထီၣ်က့ၤလီၤ. ဘၣ်မနုၤလၢတၢ်ကစီၣ်ဖဲန့ၣ်ခီဒီး ပကတဲလၢအယံၤအစၢၤဒီးပအိၣ်, ဒီးဒ်တၢ်ကစီၣ်ကွဲးဝဲအသိးဒီး ပတဲဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါယအဲၣ်ဒိးတဲဝဲဒၣ်လၢ သုးက့နွံအတၢ်ကစီၣ်လီၤ. တနံၤညါအံၤဖးကီၢ်ရ့ၣ် ဒ်သိးကီၢ်ရ့ၣ်ခိၣ်မ့ၢ်ဂ့ၤ, သုးက့ခိၣ်မ့ၢ်ဂ့ၤ, ဒီးပၢၤကီၢ်ခိၣ်မ့ၢ်ဂ့ၤ, ပှၤဘၣ်မူဘၣ်ဒါသ့ၣ်တဖၣ်ခဲလၢာ်န့ၣ် ပာ်ဖှိၣ်ထီၣ်အသး, ပာ်ဖှိၣ်ထီၣ်အသးဒီး ခဲအံၤန့ၣ် မၤဟးဂီၤကွံာ်ဝဲဒၣ် ပကတဲ တၢ်မူၤတၢ်ဘှီး လၢအဖီၣ်န့ၢ်ဝဲဒၣ်လၢသုးက့နွံဟီၣ်ကဝီၤ လၢအကၠီၤလီၤဝဲဒၣ် ခီပညီန့ၣ် အဖျၢၣ်န့ၣ် ခီပညီန့ၣ် ကအိၣ်ဝဲဒၣ်လၢ ဃုကကွဲၢ်နွံကကွဲၢ်သ့ၣ်တဖၣ်န့ၣ် ပာ်ဖှိၣ်ဝဲဒၣ်ခဲလၢာ် ဒီးဒွဲၣ်အူထီၣ်ကွံာ်ဝဲဒၣ်တနံၤညါအံၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ခီပညီန့ၣ် အဝဲလၢ Bangladesh ဒီး AA အတၢ်အိၣ်သးခဲအံၤန့ၣ် ခီဖျိလၢနၤစွဲလၢ ခီပညီန့ၣ် AA န့ၣ် တဲဝဲဒၣ်လၢသးတမၤတၢ်မူၤတၢ်ဘှီးဘၣ်. န Bangladesh န့ၣ် တဲဝဲဒၣ်လၢ AA န့ၣ် တၢ်မၤတၢ်မူၤတၢ်ဘှီး လၢတပၤဒီးတပၤစွဲလီၤအသး ဒီးတပၤဒီးတပၤ တၢ်ပာ်ဒ့ၣ်ပာ်ကမၣ်လိာ်အသးန့ၣ် ပထံၣ်ဘၣ်လၢထံဆၢကီၢ်ဆၢခဲအံၤန့ၣ် တၢ်ဘၣ်ဂံာ်ဂူာ် ခီပညီန့ၣ် တၢ်ဖံးဆၢသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢခံပာ်လၢာ်အဘၢၣ်စၢၤလီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ AA ဟီန့ၣ် တဲဒၣ်လၢ ခီပညီန့ၣ် ထံဆၢကီၢ်ဆၢန့ၣ် ခီဖျိလၢ အဝဲဘင်္ဂလားဒေ့ရှ်သ့ၣ်တဖၣ်န့ၣ် ဟံးမူဒါ ဒီးဘင်္ဂလားဒေ့ရှ်သ့ၣ်တဖၣ်န့ၣ် သးပှၢ်မးန့ၣ် တအိၣ်ဒီးလံာ်ဒီးလဲၢ်ဒီး ကနုာ်လီၤလၢဟီၣ်ကဝီၤမးနုာ်လီၤတသ့ဘၣ်. အဃိသတးန့ၣ်ဒီး ကနုာ်လီၤလၢဟီၣ်ကဝီၤမးနုာ်လီၤတသ့ဘၣ်. အဃိသတးန့ၣ်ဒီး နကဟံး ခီပညီန့ၣ် နကနုာ်လီၤလၢဟီၣ်ကဝီၤမးနုာ်လီၤတသ့ဘၣ်. အဃိသတးန့ၣ်န့ၣ် တဲဝဲဒၣ်လၢသးဆှၢတၢ်မူၤတၢ်ဘှီဒီး တမ့ၢ်သးဆှၢဘၣ်, သးဆှၢတသ့ဘၣ်န့ၣ် အဝဲတဲဘၣ်စ့ၢ်ကီးတၢ်ကစီၣ်လီၤ. ဘၣ်ဆၣ်ဒီး မ့မ့ၢ်လၢဘင်္ဂလားဒေ့ရှ်ခီန့ၣ် အဝဲတခီပၤတလၢပှီၢ်ဒၢခီန့ၣ် အဝဲစံးစ့ၢ်ကီးဝဲဒၣ်လၢ ပကတဲလဲၣ်န့ၣ် ခီပညီန့ၣ် စံးစ့ၢ်ကီးဝဲဒၣ်လၢ အဝဲ ပှၤဟဲဆှၢလီၤတၢ်မူၤတၢ်ဘှီန့ၣ်မ့ၢ်ဒၣ်အံၤအံၤလီၤန့ၣ် အဝဲလၢတပၤဒီးတပၤန့ၣ် တၢ်ဖဲးဆၢအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်ဒ်အံၤအဃိသတးန့ၣ် ပထံၣ်ဘၣ်လၢ ပယီၤတပၤစ့ၢ်ကီးန့ၣ် လၢတၢ်ဘၣ်ထွဲဒီး India ကဂ့ၤထီၣ်ထံဆၢကီၢ်ဆၢ ကဂ့ၤထီၣ်အဂီၢ်န့ၣ် ပထံၣ်ဘၣ်လၢအဝဲ စိဝ့န့ၣ် လဲၤထံၣ်လိာ်စ့ၢ်ကီးအသးဒီး Narendra Modi န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်ပယီၤ အသုးသူလၢာ်ကွံာ်ဝဲဒၣ်အပှၤအါအါဂီၢ်ဂီၢ်, ဘၣ်ဆၣ်ဒီး တၢ်လီၢ်တနီၤဒုးအတၢ်ဖျါထီၣ်, ဘၣ်ဆၣ်ဒီးတနီၤနီၤဒုးအကလုၢ်တသီၣ်ဒံးဘၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်လၢ Irrawaddy အထါအပူၤန့ၣ်လီၤ. Irrawaddy News အပူၤန့ၣ်လီၤ. ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုးန့ၣ် ခဲအံၤန့ၣ် ဒ်သိးလၢထီၣ်ဝဲဒၣ်ဆူနီၢ်ချိၣ်ကၠီမဲတပၤန့ၣ် ပယီၤအသုးဒီးပာ်ဖှိၣ်ဒီး ပြည်သူ့စစ် န့ၣ် ခဲလၢာ်န့ၣ် ပှၤကိးဝဲဒၣ်ပှၤ 2000 ဘျဲၣ် လၢအသူဝဲဒၣ် 2000 ဘျဲၣ် 3000 လၢနံၣ် လၢအသူလၢာ်ကွံာ်ဝဲဒၣ်အပှၤ လၢတၢ်သံတၢ်ပှၢ်အပူၤန့ၣ် ကအိၣ်ပှၤလၢ 1000 ဘျဲၣ်မး နပှၤထီၣ်သုးကျိၤန့ၣ် ကအိၣ် 2000 ဘျဲၣ်တုၤလၢ 3000 အဃိသတးန့ၣ် ထိဖီဝဲဒၣ်န့ၢ်ဝဲဒၣ်တဆီတဆီန့ၣ်လီၤ. ဒီးမ့ၢ်ကွၢ်က့ၤလၢ ထီၣ်ဝဲဒၣ်လၢဖးကးတပၤလၢကဆ့ၣ်တပၤန့ၣ် အိၣ်ဝဲဒၣ်ပှၤကညီလၢ အကထိစ့ၢ်ကီးလီၤ လၢ 1000 ဘျဲၣ် ဘၣ်လၢ 2000 ဒီးထီၣ်လၢအ့ဒိၣ်တပၤစ့ၢ်ကီးန့ၣ် ပှၤလၢ 1000 ဘျဲၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢကီၢ်ကရ့ၣ်မၠးဝတံၣ်တပၤန့ၣ် သူလၢာ်ဝဲဒၣ်အပှၤန့ၣ် ပှၤပာ်ဝဲဒၣ်လၢ 2500 လၢနံၣ်အကပိာ်ကပၤန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဒ်န့ၣ် ဒီးမၤန့ၢ်က့ၤမၠးဝတံၣ်စ့ၢ်ကီး ဒီးလၢအဝဲန့ၣ်န့ၣ် မ့မ့ၢ်လၢအသုးလၢအသူလၢာ်ဝဲဒၣ်လၢကရံၣ်နံၣ်တပၤန့ၣ် တဲဝဲဒၣ်လၢတအါန့ၢ်ဝဲဒၣ်ပှၤ 2000 ဘျဲၣ်ဘၣ်, 1000 ဘျဲၣ် 1000 ဘျဲၣ်ဘၣ်ဆၣ်သနာ်က့န့ၣ် အပှၤဟီန့ၣ်အါထီၣ်ဝဲဒၣ်လၢ ပအိၣ် ပြည်သူ့စစ် သ့ၣ်တဖၣ်န့ၣ် အဃိသတးဒီး မၤန့ၢ်က့ၤဝဲဒၣ် မူဘျဲဖဲခိၣ် ဒီးတုၤဝဲဒၣ်လၢ ပကတဲလၢ ဖရူၤစိၤ ဒံၣ်မီစိၤသ့ၣ်တဖၣ်ကန့ၢ်အဂီၢ် ဆူမဲာ်ညါအဂီၢ်န့ၣ် ခဲအံၤန့ၣ် အပှၤလၢအထီၣ်ဝဲဒၣ်တၢ်မၤလိဖဲ ဒကစ လွဲၢ်ကီၢ်သ့ၣ်တဖၣ်န့ၣ် ကထုးထီၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် လၢအပာ်ဖျါအီၤဒ်အံၤလဲၤလံ ဘၣ်ဆၣ်ဒီး လၢမါတလ့တဲမ့ၢ်ဂ့ၤန့ၣ် ထုးထီၣ်အပှၤ ဒီးမ့မ့ၢ်လၢမကွ့တဲနာ်က့န့ၣ် ထုးထီၣ်အပှၤ ဒီးလၢ စကဲနာ်က့န့ၣ် ထုးထီၣ်အပှၤလၢကထိကထိလီၤမ့ၢ်နီၤ. ဘၣ်ဆၣ်ဒီးတၢ်လီၤဆီတခါလၢ အဝဲ ပကတဲလဲၣ်န့ၣ် ပကတဲသုးက့လွံၢ်တပၤစ့ၢ်ကီးန့ၣ် ထုးထီၣ်အပှၤအိၣ်ဝဲဒၣ်လၢ 1000 ဘျဲၣ်လၢန့ၣ်လီၤ. ထုးထီၣ်အပှၤန့ၣ် ကအိၣ်ဝဲဒၣ်လၢပှၤ 1000 ဘျဲၣ် ဘၣ်ဆၣ်သနာ်က့န့ၣ် အတၢ်တတုၤဒံးဝဲဒၣ် လၢတၢ်မိၣ်န့ၢ်သးလီအပူၤဒံးဘၣ်. တနီၤန့ၣ် ကတုၤဝဲဒၣ်လၢပကတဲလၢ ကျဲဖးဒ့တၢ်တၤတၢ်ခဲအံၤလီၤ. တနီၤန့ၣ် ပကတဲလၢကတုၤဝဲဒၣ်ဖဲလဲၣ်န့ၣ် တနီၤန့ၣ် ကတုၤဝဲဒၣ်လၢ လဲၤဝဲဒၣ်နကွၢ်ဒ်သိးမဟါန့ၣ် အဝဲလၢထံဆၢကီၢ်ဆၢန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် KNLA KNDO သ့ၣ်တဖၣ် မၤန့ၢ်စ့ၢ်ကီးအကျိၤန့ၣ် အိၣ်ဒံးဝဲဒၣ်န့ၣ်လီၤ. အဝဲန့ၣ် လၢတပၤန့ၣ် ထိဝဲဒၣ်သုးကျိၤဆူ မ့တၢ်ဝ့ၢ်တၢ်အဲၣ်မ့ၢ်ဂ့ၤ ထိဝဲဒၣ်သုးကျိၤန့ၣ်တဘျုးဘိညါ န့ၣ်သူလၢာ်အပှၤဘၣ်ဆၣ်သနာ်က့န့ၣ် အတၢ်ဆၢတထီၣ်ဝဲဒၣ်ဒိဒိဘၣ်တခါ နာ်က့အီၤန့ၣ် မ့မ့ၢ်လၢလီၤလီၤဆီဆီလၢ အဝဲရၢၢ်ခၢၣ်အကီၢ်လၢအဖိမံလိာ်သး, ရၢၢ်ခၢၣ်အကီၢ်လၢအတူလိာ်သး, ရၢၢ်ခၢၣ်အကီၢ်လၢအလဲၤ ပကတဲလဲၣ်န့ၣ် ရၢၢ်ခၢၣ်အကီၢ်လၢအလဲၤ တူလိာ်သးဖဲမကွ့ ဒီးအ့ၣ်ယၣ်ဝတံၣ် ဒီးပကတဲလၢ ရၢၢ်ခၢၣ် တၢ်လီၢ်ဖဲန့ၣ်န့ၣ် အဝဲ ပထံၣ်ဘၣ်လၢအဝဲ တူလိာ်သးန့ၣ် အပှၤန့ၣ် ထုးထီၣ်ဝဲဒၣ်တၢ်တီၣ်ယါ ပကတဲတၢ်လီၢ်ဖဲန့ၣ်န့ၣ် တၢ်လီၢ်န့ၣ်အိၣ်ဝဲဒၣ်ဒီးအဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်အပှၤန့ၣ် တစှၤန့ၣ်ဒ်ပှၤ တၢ်လီၢ်တတီၤန့ၣ် ပှၤ 1500 ဘၣ်. ဒီးတၢ်လီၢ်န့ၣ်အိၣ်ဝဲဒၣ်သၢတီၤဒီးပကပာ်လၢ 4500 ဘၣ်ဆၣ်ဒီးအဝဲန့ၣ်ထိဝဲဒၣ်တဘျုးဘျီလံ ဘၣ်ဆၣ်သနာ်က့တၢ်တပီဒံးဘၣ်တခါ. ဒီးဆူမဲာ်ညါတခါန့ၣ် ဒ်သိးလၢ ကၠီဖၠူၣ် ဒီးပကတဲလဲၣ်န့ၣ် ကၠီဖၠူၣ် ဒီး အဝဲစံတွ့ၣ်နာ်က့န့ၣ် ထုးထီၣ်အပှၤန့ၣ်လၢ 1000 လီၤ. နာ်က့န့ၣ် အတၢ်တလဲၤဘၣ်ဒီး ပတီၢ်တုၤလၢယံာ်တၢ်န့ၣ် ထုးထီၣ်ဝဲဒၣ်လၢ စံးတွ့ၤဒီးကၠီဖၠူၣ်န့ၣ် ယံာ်တၢ်န့ၣ်အိၣ်ဝဲဒၣ်လၢ အဘ့ၣ် 10 မ့ၢ်နီၤ ပာ်ဖှိၣ်ဝဲန့ၣ် ကဘီဒုးသုးထံသုးန့ၣ်ကအိၣ်ဝဲဒၣ် အဘ့ၣ် 10 ဘျဲၣ် ဘၣ်ဆၣ်သနာ်က့န့ၣ် တၢ်ထိဖီတန့ၢ်ဘၣ်န့ၣ် အဝဲတၢ်ကစီၣ်အီၤစ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤ. အဝဲတခါ ဘၣ်ဆၣ်ဒီးတၢ်လၢအခဲအံၤန့ၣ် အထုးထီၣ်ပှၤလၢအသူဝဲအါန့ၢ်န့ၣ်န့ၣ် အိၣ်ဒံးတခါ လၢ ကပစ 2 မ့ၢ်ဂ့ၤ ကပစ 8 မ့ၢ်ဂ့ၤ ကပစ 10 မ့ၢ်ဂ့ၤ ကပစ 6 မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ခဲအံၤန့ၣ် တၢ်လီၤဘၣ်ယိၣ်လၢအဂီၢ်န့ၣ် သုးရိၣ်ဖဲန့ၣ် ယဲၢ်ဘ့ၣ်ဃုဘ့ၣ်န့ၣ် ထုးထီၣ်ခဲလၢာ်လံ. ဒီးဘၣ်မနုၤဃိတၢ်ကဲထီၣ်သးန့ၣ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် တၢ်ခဲလၢာ်န့ၣ် နရၢဝဲဒၣ်တၢ်ဒုးတၢ်ယၤကန့ၢ်အဂီၢ်န့ၣ် ဒိးသန့ၤအသးလၢ ကပစ အဝဲန့ၣ်ထုးထီၣ်တၢ်ဖိတၢ်လံၤတၢ်စုကဝဲၤအလီၢ်လီၤ. ဒီးခဲအံၤန့ၣ် AA ခီန့ၣ် မၤဒ်န့ၣ် ဘူးလီၤလၢပကတဲညီကၠိမ့ၢ်ဂ့ၤ အူကြ့ၢ်မ့ၢ်ဂ့ၤ တၢ်လီၢ်ဖဲန့ၣ်န့ၣ် အဝဲမကွ့စကဲမ့ၢ်လးတၢ်လီၢ်ကျါန့ၣ်န့ၣ်နီၤ အဝဲန့ၣ်န့ၣ် မ့ၢ်လး မ့ၢ်နဲၣ်တၢ်လီၢ်ကျါန့ၣ်န့ၣ် AA သ့ၣ်တဖၣ်သုးလီၤသး ဘူးထီၣ်ဘူးထီၣ်ဒီး အဝဲန့ၣ်တၢ်လီၤဘၣ်ယိၣ်လၢအဝဲသ့ၣ်တဖၣ်အဂီၢ် ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါလံန့ၣ်လီၤ. ဒီးလၢတၢ်ဘၣ်ယိၣ်ဒ်အံၤအဃိသတးန့ၣ် အဝဲထုးထီၣ်ဝဲဒၣ်အပှၤလၢအ့ၣ်ယၣ်ဝတံၣ်မ့ၢ်ဂ့ၤ, လၢမကွ့မ့ၢ်ဂ့ၤ, လၢပတဲဖံးပီခီမ့ၢ်ဂ့ၤန့ၣ် ထုးထီၣ်ဝဲအါဂီၢ်ဂီၢ်, ဒီးတၢ်ဒုးန့ၣ်ကဲထီၣ်ဒၣ်ဒီဖုဒီဂီၢ်လီၤ. အဃိသတးန့ၣ်ဒီး အဝဲထိဝဲဒၣ် တန့ၢ်ဒံးဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးလီၤ. ကတိၤဆါသးကတိၤသ့အသး ဆံးအါဆံးအါဒုးမတၤတဂၤမးတသ့ၣ်ညါဘၣ် အဝဲန့ၣ်တခါ. ဒီးဆူညါတခါန့ၣ် ကဲဒိးတဲဝဲဒၣ် ကဲ veto power န့ၣ် တၢ်လၢအမဲရကၤန့ၣ် သူ veto power မးမး, ဒ်သိးမဟါကိၣ်န့ၣ် ဒ်သိးလၢ အဝဲ Gaza အတၢ်ဒုးတၢ်ဂ့ၢ်န့ၣ် အဝဲပှၤဃ့ထီၣ်ဝဲဒၣ်ထံကီၢ်တဘျုးဘ့ၣ်ညါ ဃ့ထီၣ်ဝဲဒၣ်လၢအံၣ်စရ့လးန့ၣ် ကပတုာ်ဝဲဒၣ် တၢ်ဒုးတၢ်ယၤလၢ အဝဲန့ၣ်န့ၣ် ကပတုာ်ဝဲဒၣ်တၢ်ဒုးတၢ်ယၤလၢ ခီပညီ Gaza လီၤ. ဘၣ်ဆၣ်သနာ်က့န့ၣ် အမဲရကၤန့ၣ် သူဝဲဒၣ် veto power ဒီးအဝဲန့ၣ် ပကတဲတြူာ်ဝဲဒၣ်တၢ်ဃ့ထီၣ်အဝဲန့ၣ် အဃိသတးဒီးကဲထီၣ်တၢ်ကီတၢ်ခဲန့ၣ်လီၤ. အဃိသတးန့ၣ် မ့ၢ်ကွၢ်က့ၤလၢ တပၤန့ၣ် ဒ်အဃိသတးဒီး ပယီၤစ့ၢ်ကီးန့ၣ် အဝဲန့ၣ်န့ၣ် ပှၤသူအီၤလၢ veto အာဏာန့ၣ် veto အာဏာန့ၣ် တရူးသူဝဲဒၣ် veto အာဏာလၢမၤစၢၤပယီၤအဃိသတးန့ၣ် နတၢ်နုၤမးန့ၣ် နမၤတၢ်တသ့ဘၣ်မ့ၢ်နီၤ. အဝဲကျါန့ၣ် ပကဘၣ်သ့ၣ်ညါ တၢ်အိၣ်သးထံကီၢ်ဖးဒိၣ်သ့ၣ်တဖၣ် သူဝဲဒၣ် veto သ့ၣ်တဖၣ်လၢအတၢ်ကဲဘျုးသ့ၣ်တဖၣ်အဂီၢ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. တခါ ဒီးဒ်န့ၣ်အသိးန့ၣ် ခဲအံၤန့ၣ် ဘၣ်ဃးလၢ Belarus န့ၣ် အမဲရကၤဆှၢလီၤဝဲဒၣ်အပှၤ ဒိၣ်ဒိၣ်မုၢ်မုၢ်လီၤ. အဝဲဆှၢလီၤဒၣ်အပှၤ ဒိၣ်ဒိၣ်မုၢ်မုၢ် ဒီးအမဲရကၤဆှၢဒ်န့ၣ်အဃိသတးန့ၣ် ခဲအံၤန့ၣ် အဝဲ တပၤနာ်က့န့ၣ် အဝဲမၤဒၣ် military exercise သ့ၣ်တဖၣ်အါအါဂီၢ်ဂီၢ်စ့ၢ်ကီးလၢအထံအကီၢ် ထုးဖျါအီၤစ့ၢ်ကီးဝဲဒၣ်အတၢ်စုကဝဲၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကွၢ်က့ၤလၢ NATO အဖိလဲၣ်အဖှဲးန့ၣ် ခဲအံၤန့ၣ် မၤဝဲဒၣ် military exercise ဆှၢလီၤဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်ဆူ ဖုၣ်ခီကီၢ်ဝံၤအလီၢ်ခံဒီးလၢ Greenland အကပၤန့ၣ် မၤစ့ၢ်ကီးဒၣ် လၢပကတဲ Arctic Ocean အပူၤန့ၣ် မၤစ့ၢ်ကီးဝဲဒၣ် military exercise ဖဲန့ၣ်တခါန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲအမဲရကၤ အကီၢ်ခိၣ်လဲၤဝဲဒၣ်လၢ British န့ၣ် တၢ်ပညိၣ်အိၣ်လီၤတံၢ်လီၤဆဲးလီၤ. လၢကတ့ထီၣ်ဝဲဒၣ်တၢ်စုကဝဲၤအသီ ကတ့ထီၣ်ဝဲဒၣ်ဒ်သိး ထံ ပကတဲလၢ ထံအသုး ယံာ်တၢ်မ့ၢ်နီၤ ယံာ်ငိၣ်သ့ဘီသ့ၣ်တဖၣ်န့ၣ် အဝဲမၤထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် ဒီးဆံးဝဲဒၣ်လၢကတ့ထီၣ်ဒၣ်ဘ့ၣ်လၢကယၤ ကဘီဒုးသုးအမ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်ဂ့ၤ အဃိသတးန့ၣ်ဒီး အဝဲတၢ်ရဲၣ်အကျဲၤအဃိသတးန့ၣ်ဒီး ခဲအံၤန့ၣ် အဝဲတၢ်မၤဒုးလဲၤမၤဝဲလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါလီၤ. အဃိသတးတနံၤညါအံၤ တဟါညါ တဲဘၣ်ယပှဲၤနီၤနီၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. တၢ်ဘျုး.